ဟါလၢအဂ့ၤကိးဒံနီၢ်ဂၤဒဲး, တနံၤညါအံၤန့ၣ် လါမ့ၤ 13 သီ 2016, ဒီးတၢ်ကစီၣ်လၢယကဟ့ၣ်ခီဟ့ၣ်နီၤခဲအံၤန့ၣ် မ့ၢ်ဝဲဒၣ် အမဲရကၤကီၢ်ခိၣ် Donald Trump အတၢ်လဲၤဟးဝဲဒၣ်လၢ China လၢတရူးကီၢ်အဂ့ၢ်ဒၣ်ဝဲန့ၣ်လီၤ. ဒီးတၢ်ကစီၣ်ဝဲအံၤန့ၣ် မ့ၢ်တၢ်ကစီၣ်လၢအဟူထီၣ်သးလီၤ ဒီးပှၤအါဂၤစဲးဝံၤစါဝဲဒၣ်, ဘၣ်မနုၤဃိလဲၣ် ကီၢ်အမဲရကၤဒ်အမ့ၢ်ဝဲဒၣ် ထံကီၢ်တဘ့ၣ်လၢအစိကမီၤဒိၣ်ဝဲဒၣ်လၢဟီၣ်ခိၣ်ချၢအသိးန့ၣ် တရူးကီၢ်စ့ၢ်ကီးန့ၣ် အစိကမီၤ 10 စ့ၢ်ကီးဘၣ်န့ၣ်လီၤ. တရူးကီၢ်ဒၣ်ဝဲန့ၣ် ဒီးအမဲရကၤဒၣ်ဝဲန့ၣ် မ့ၢ်ထံကီၢ်ဖးဒိၣ်ခံဘ့ၣ်လၢအပြၢလိာ်သး တၢ်စိတၢ်ကမီၤလၢသုးဂ့ၢ်ဝီမ့ၢ်ဂ့ၤဒီးလၢ တၢ်ကူးလဲၤမၤကၤမ့ၢ်ဂ့ၤဒၣ်ဝဲ, ဒီးအဘူးကတၢၢ်စးထီၣ်လၢ Donald Trump ထီၣ်ဝဲဒၣ်ကီၢ်ခိၣ်ဒၣ်ဝဲန့ၣ် အဝဲဒုးအါထီၣ်ဝဲဒၣ်တၢ်ထၢဝဲဒၣ် tariff စံးတၢ်န့ၣ် တၢ်ခိတၢ်သွဲ ဘၣ်ဃးဝဲဒၣ်လၢတၢ်ဖိတၢ်လံၤလၢတၢ်ဟဲတီနုာ် တၢ်ဟဲဆှၢနုာ်ဝဲဒၣ်လၢကီၢ်အမဲရကၤပူၤဝဲအံၤ, ဒီးအဝဲန့ၣ်ဒုးအိၣ်ထီၣ်ဝဲဒၣ်တၢ်ဖ့ၣ်ဆၢလၢကီၢ်အမဲရကၤ ဒီး China အဘၢၣ်စၢၤဒၣ်ဝဲန့ၣ်လီၤ. တကးဒံးဘၣ်န့ၣ် တၢ်ဒုးတၢ်ယၤလၢအမ့ၢ်ဝဲဒၣ် Iran တၢ်ဒုးတၢ်ယၤစ့ၢ်ကီးန့ၣ် ဒုးအိၣ်ထီၣ်အါထီၣ်ဝဲဒၣ်တၢ်ဖ့ၣ်ဆၢလၢတရူးကီၢ်ဒီးကီၢ်အမဲရကၤအဘၢၣ်စၢၤဒၣ်ဝဲန့ၣ်လီၤ. ဘၣ်မနုၤဃိလဲၣ် တရူးကီၢ်ဒၣ်ဝဲန့ၣ် အဝဲသ့ၣ်မၤန့ၢ်ဝဲဒၣ်ရ့ၣ်နီၣ်သိအမျး 190 နံၣ်လၢ Iran ထံကီၢ်ပူၤဒၣ်ဝဲ လၢတၢ်ဒုးတၢ်ယၤကဲထီၣ်ဝဲအံၤန့ၣ်နီၤ ဘၣ်ဒိဝဲဒၣ်အဝဲသ့ၣ်တၢ်ခွဲးတၢ်ယာ်လၢ ကပှ့ၤန့ၢ်ဝဲဒၣ်ရ့ၣ်နီၣ်သိလၢအပှ့ၤကလံၤဘၣ်. ဒ်န့ၣ်အသိးန့ၣ် တၢ်ဒုးတၢ်ယၤလၢ Iran ဝဲအံၤန့ၣ်နီၤ ဒုးအိၣ်ထီၣ်ဝဲဒၣ် တၢ်ဘၣ်ဒိဘၣ်ထံးလၢဟီၣ်ခိၣ်ဒီဘ့ၣ်မုၢ်ကျိၤဝဲၤကွာ်ဒၣ်ဝဲန့ၣ် ပတဲဝဲဒၣ်သ့. ဒီးလၢ Donald Trump အတၢ်လဲၤဟးဝဲအံၤန့ၣ် မ့ၢ်ဝဲဒၣ်တၢ်ရ့ဒိၣ်ဖးဒိၣ်ညါ လၢပှၤအါဂၤဆၢမုၢ်လၢ်ဝဲဒၣ်လၢ အဝဲကမၤဘၣ်လိာ်ဖိးဒ့ဝဲဒၣ် မုၢ်ကျိၤဝဲၤကွာ် တၢ်ကူးလဲၤမၤကၤလၢတရူးကီၢ်ဝဲအံၤနီၤ ဒ်သိးတၢ်ခဲလၢာ်ခဲဆ့ကဘၣ်လီၢ်ဘၣ်စးထီၣ်ဝဲဒၣ်. ဒီးပမ့ၢ်ကွၢ်ဝဲဒၣ်ခဲအံၤဒၣ်ဝဲန့ၣ် ပှၤအါဂၤကအုကစွါဝဲဒၣ်လၢ တၢ်ပှ့ၤကလံၤထီၣ်ဒီးရ့ၣ်နီၣ်သိအပှ့ၤထီၣ်ဝဲဒၣ်န့ၣ်လီၤ. ဒီးတၢ်ဝဲန့ၣ်ပထံၣ်ဘၣ်ဝဲဒၣ်လၢ Joe Biden ပူၤအစုပူၤစ့ၢ်ကီးန့ၣ် တၢ်ပှ့ၤကလံၤထီၣ်ရ့ၣ်နီၣ်သိအပှ့ၤထီၣ်အိၣ်စ့ၢ်ကီး, ဒီးဒ် Donald Trump အစိၤစ့ၢ်ကီးန့ၣ်နီၤ တၢ်ပှ့ၤကလံၤထီၣ်ဝဲအံၤန့ၣ်နီၤ အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးပကကွၢ်ဝဲဒၣ်ဖဲအံၤအဆိကတၢၢ်န့ၣ် အဝဲလဲၤတုၤဝဲဒၣ်လၢတရူးကီၢ်ဒၣ်ဝဲန့ၣ်နီၤ တၢ်တူၢ်လိာ်ခီၣ်ဆၢဝဲဒၣ်အီၤဒ်လဲၣ်အဂ့ၢ်န့ၣ်လီၤ. ဒီပုၢ်ဝဲၢ် ထံကီၢ်တဘ့ၣ်အခိၣ်အနၢ်ဒၣ်ဝဲန့ၣ်နီၤ အမ့ၢ်လဲၤဟးဝဲဒၣ်လၢထံကီၢ်ဂၤတဘ့ၣ်န့ၣ်နီၤ ထံကီၢ်လၢအလဲၤဟးဝဲတဘ့ၣ်န့ၣ် တူၢ်လိာ်ခီၣ်ဆၢအီၤဒ်လဲၣ် ပာ်ဖျါထီၣ်ဝဲဒၣ် အတၢ်တူၢ်လိာ်မုာ်ဒ်လဲၣ်န့ၣ် မ့ၢ်ဝဲဒၣ်တၢ်ရ့ဒိၣ်ဖးဒိၣ်ညါ, ဒီးတၢ်ကစီၣ်သန့သ့ၣ်တဖၣ်မ့ၢ်ဂ့ၤန့ၣ် ပှၤအါဂၤဒၣ်ဝဲန့ၣ် အမဲာ်ချံဒၣ်ဝဲန့ၣ် အိၣ်ဝဲဒၣ်လၢထံကီၢ်ဝဲန့ၣ်နီၤ တူၢ်လိာ်ခီၣ်ဆၢဝဲဒၣ် ခိၣ်နၢ်ဒ်လဲၣ်ဒ်လဲၣ်န့ၣ်လီၤ. ဒီးဒီပုၢ်ဝဲၢ် တရူးကီၢ်ဒၣ်ဝဲန့ၣ် အဝဲအိၣ်ဝဲဒၣ်ဒီးအလုၢ်အလၢ်လၢ ထံဒိၣ်ကီၢ်လဲၢ်ခိၣ်နၢ်မ့ၢ်ဟဲန့ၣ်နီၤ ဒါလီၤန့ၢ်ဝဲဒၣ် red carpet နီၤ လၢအမ့ၢ်ဝဲဒၣ်နီၤ အမ့ၢ်ဝဲဒၣ်ဒ်သိး carpet လၢအဂီၤဆှုၣ် လၢပာ်ဖျါဒီးတၢ်ပနီၣ်လၢအမ့ၢ်ဝဲဒၣ်နီၤ ပှၤတူၢ်လိာ်ဝဲဒၣ် ပှၤလၢအလီၢ်အလၤဒိၣ် ပှၤလၢအအိၣ်ဒီးအစိကမီၤ ပှၤလၢအမ့ၢ်ဝဲဒၣ်ထံဒိၣ်ကီၢ်လဲၢ်ခိၣ်နၢ်ဒ်န့ၣ်သ့ၣ်တဖၣ်န့ၣ်လီၤ. ဒီးပမ့ၢ်ကွၢ်ဝဲဒၣ်ခဲအံၤလၢ Donald Trump အတၢ်လဲၤဝဲအံၤန့ၣ်နီၤ ပထံၣ်ဘၣ်စ့ၢ်ကီးဝဲဒၣ်လၢပှၤတနီၤထိၣ်သတြီၤဝဲဒၣ်ဖဲလၢ Obama အတၢ်လဲၤဟးဝဲဒၣ်လၢတရူးကီၢ်အခါဒၣ်ဝဲန့ၣ်လီၤ. ဒီး Obama လဲၤဟးဝဲဒၣ်လၢတရူးကီၢ်ဒၣ်ဝဲနီၤ လၢအဝဲပၢဝဲဒၣ်တၢ်ခံဝီတဝီ ခံဝီတဝီဖဲန့ၣ်ဒၣ်ဝဲန့ၣ်နီၤ ဒုးအိၣ်ထီၣ်ဝဲဒၣ်တၢ်သီၣ်ဝံသဲကလၤဖဲန့ၣ် ခီဖျိလၢတရူးကီၢ်ဒၣ်ဝဲန့ၣ်နီၤ တဒါလီၤန့ၢ်ဝဲဒၣ် Obama red carpet ဘၣ်. တုၤဒၣ်လဲာ်လၢ Obama အပှၤ အဖျဲလီၤတၢ်နီၤ ကဘၣ်မ့ၢ်ဝဲဒၣ်ပှၤဖျဲလီၤတၢ်ကန့ၣ်အယၢနီၤ လၢကီၢ်အမဲရကၤတပၤန့ၣ် ကတိၤအါလိာ်ဝဲဒၣ်သးဒီး တရူးပှၤဘၣ်မူဘၣ်ဒါလၢအဖျဲလီၤဝဲဒၣ် တၢ်တူၢ်လိာ်ခီၣ်ဆၢဝဲဒၣ် ကီၢ်ခိၣ်နီၤ. ဒီး Obama အဝဲန့ၣ် အပျဲၢ်တဂၤန့ၣ် တဲဝဲဒၣ်တရူးပှၤဘၣ်မူဘၣ်ဒါတဂၤန့ၣ်လၢ ဘၣ်မနုၤဃိလၢနတဒါလီၤ red carpet ဘၣ်လဲၣ်, နကဘၣ်ဒါလီၤ red carpet ဒီး တရူးပှၤဘၣ်မူဘၣ်ဒါတဂၤတဲဆၢက့ၤအီၤ အဝဲန့ၣ်မ့ၢ်ပထံကီၢ်ပကဘီယူၤပျီကွၢ်လၢပကမၤလီၤ. အဝဲန့ၣ်ပာ်ဖျါထီၣ်ဝဲဒၣ်လၢ တရူးခိၣ်နၢ်သ့ၣ်တဖၣ်တခဲဝဲဒၣ် Obama ထဲန့ၣ်ဘၣ်. အမ့ၢ်ခဲဝဲန့ၣ် တမၤဒၣ်ကလီကလးဘၣ်. ဒီးတၢ်ကလုၢ်မ့ၢ်ဟဲလီၤဝဲဒၣ်လၢတၢ်ဖီခိၣ်လၢ ဟ့ အမဲရကၤကီၢ်ခိၣ် Obama ဟဲလံ ပကဘၣ်ကတဲာ်ကတီၤတၢ်ဒ်ဒ်ဘၣ်လီၤန့ၣ်နီၤ. အဝဲန့ၣ်အပျဲၢ်သ့ၣ်တဖၣ်ကမၤဝဲလီၤမ့ၢ်ဧါ. ဘၣ်ဆၣ်ဒီးအခိၣ်နၢ်သ့ၣ်တဖၣ် ယဆိကမိၣ်န့ၣ်တဟ့ၣ်လီၤအကလုၢ်ဒ်န့ၣ်ဘၣ်အဃိန့ၣ်နီၤ အပျဲၢ်အဘီၣ်သ့ၣ်တဖၣ်န့ၣ် တကတဲာ်ကတီၤဝဲဒၣ်ဘၣ်. အဃိန့ၣ် Obama လဲၤဝဲဒၣ်လၢတရူးကီၢ်ဝဲန့ၣ်န့ၣ်နီၤ အဝဲန့ၣ် ဘၣ်စံၣ်လီၤဝဲဒၣ်လၢအကဘီယူၤအလီၢ်ခံတပၤဒၣ်လဲာ် ခီဖျိလၢတၢ်တဖှိၣ်လီၤန့ၢ်ဝဲဒၣ်အီၤဃီသွါဒၣ်လဲာ်ဘၣ်နီၤ, ဒီးတၢ်တဒါလီၤန့ၢ်ဝဲဒၣ်အခါဖဲဘၣ်, ဒီးတရူးပှၤဘၣ်မူဘၣ်ဒါလၢ အစိကမီၤဒိၣ်စ့ၢ်ကီးန့ၣ် ဟဲပိာ်ကၠိအီၤတအိၣ်စ့ၢ်ကီးဘၣ်နီၤ, အိၣ်ဒၣ်လၢဒ်သိးကမ့ၢ်ဒၣ်ပဒိၣ်ပပှၢ်ယိယိဒ်နီၤလီၤ, ဟဲသဂၢၢ်ဝဲဒၣ်လၢကဘီယူၤပျီဝဲန့ၣ်နီၤ, ဒီးတၢ်ဝဲန့ၣ်ပာ်ဖျါထီၣ်ဝဲဒၣ်လၢ တရူးခိၣ်နၢ်တဝဲန့ၣ် အတခဲဝဲဒၣ်အိၣ်ဘၣ်မးဘၣ်န့ၣ်လီၤ. ကဲပကွၢ်ကဒီးလၢ Donald Trump အတၢ်လဲၤဝဲအံၤနီၤ, Donald Trump အတၢ်လဲၤတဘျီဝဲအံၤဒ်န့ၣ်နီၤ, ပာ်ဖျါထီၣ်ဝဲဒၣ်လၢ တရူးခိၣ်နၢ်တဝဲန့ၣ်နီၤ, ပာ်လံာ်ပာ်ကဲဝဲဒၣ်နီၤ, Donald Trump ဒၣ်ဝဲနီၤ, ဘၣ်မနုၤဃိလဲၣ်နီၤ, အဝဲလဲၤဝဲဒၣ်နီၤ, တုၤလၢကဘီယူၤတဝဲန့ၣ် ကၠီၣ်လီၤဝဲဒၣ်ဒ်န့ၣ်နီၤ, ပှၤဖှိၣ်လီၤဝဲဒၣ်ဃီသွါ ဖးထီ ဖးဒိၣ်တဝဲ, တမ့ၢ်ဝဲဒၣ် ဃီသွါလၢဟဲလီၤလၢကဘီယူၤအလီၢ်ခံဘၣ်, ဟဲလီၤဝဲဒၣ်လၢကဘီယူၤခိၣ်တဝဲဒီးဖဲန့ၣ်န့ၣ်နီၤ, တၢ်ဒါလီၤန့ၢ်ဝဲဒၣ် red carpet နီၤ, အဝဲန့ၣ် ခါဖဲဂီၤစုလးတဝဲ, ဒ်န့ၣ်အသိးန့ၣ်နီၤ, အဝဲန့ၣ် ပှၤသးစၢ်ဖိသ့ၣ်တဖၣ်ဆၢထၢၣ်ဝဲဒၣ်လၢ ခံခီယၢ်ပၤ ဝံဝၣ်ဝဲဒၣ် အမဲရကၤနီၣ်တယၢ်တနီၤဒီး တရူးကီၢ်အနီၣ်တယၢ်တနီၤတဝဲ, ဒီးတရူးအကီၢ်ခိၣ်ခံဂၤတဂၤအနီၢ်ကစၢ်တဝဲန့ၣ် ဟဲသဂၢၢ်ဝဲဒၣ် အမဲရကၤကီၢ်ခိၣ် Donald Trump တဝဲ လၢကဘီယူၤပျီ လၢကဘီယူၤသန့ လၢကဘီယူၤခီၣ်ထံးဝဲအံၤ, ဒီးပှၤသူၣ်စၢ်သးဘီၣ်လၢအခိးသဂၢၢ်လီၤဝဲဒၣ် Donald Trump ဒီးဝံဝၣ်ဝဲဒၣ် နီၣ်တယၢ်သ့ၣ်တဖၣ်န့ၣ် ကိးသတြီၤထီၣ်ဝဲဒၣ် ပတူၢ်လိာ်မုာ်နၤ, ပတူၢ်လိာ်မုာ်နၤနီၤ. ဒ်န့ၣ်အသိးန့ၣ်နီၤ, ပှၤဖိသၣ်မုၣ်လၢအကၠီၤဝဲဒၣ်ဖီကဒိၣ် ဟဲဟ့ၣ်လီၤစ့ၢ်ကီးဝဲဒၣ်ဖီန့ၣ်လီၤနီၤ. ဒီးပထံၣ်ဘၣ်ဝဲဒၣ်လၢတရူးအခိၣ်အနၢ်နီၤ, တမ့ၢ်ထဲဝဲဒၣ်လၢ ကီၢ်ခိၣ်ခံဂၤတဂၤဘၣ်, ပၣ်ဃုာ်ဝဲဒၣ်သုးခိၣ်ကျၢၢ်သ့ၣ်တဖၣ်ဒီးအ uniform နီၤ, ခိၣ်နၢ်ဒိၣ်သ့ၣ်တဖၣ် ဟဲသဂၢၢ်ဝဲဒၣ် Donald Trump ဒီးတၢ်လၢတရူးကီၢ်န့ၣ်နီၤ, ဃုထၢထီၣ်ဝဲဒၣ် ပှၤလၢကဟဲဟံးစုကွၢ်မဲာ်ဝဲဒၣ်နီၤ, ထံဒိၣ်ကီၢ်လဲၢ်ခိၣ်နၢ်ဒ်န့ၣ်န့ၣ်နီၤ, အိၣ်ဝဲဒၣ်လၢအပတီၢ်ပတီၢ်ဒၣ်ဝဲ, အဃိသတးန့ၣ် အဝဲသ့ၣ်ပျၢ်လီၤဝဲဒၣ်အခိၣ်နၢ်လၢအဒိၣ်ထီၣ်အဂ့ၤကတၢၢ်ဒ်န့ၣ်နီၤ, မ့ၢ်ဝဲဒၣ် တၢ်ပနီၣ်လၢ တရူးကီၢ်ခိၣ် Xi Jinping တဝဲန့ၣ်နီၤ, ပာ်လံာ်ပာ်ကဲဝဲဒၣ် Donald Trump, နမ့ၢ်ဒိကနၣ်ဝဲဒၣ်လၢ media သ့ၣ်တဖၣ်န့ၣ် တဲဒၣ် အမဲရကၤဒ်ပှၤတကနၣ်ဃုာ်လၢၤဘၣ်, အမဲရကၤဒ်အစိကမီၤတအိၣ်လၢၤဘၣ်. ဘၣ်ဆၣ်ဒီး နကွၢ်ဝဲဒၣ်နီၤ လၢတၢ်မၤသးအနီၢ်ကီၢ်န့ၣ် Donald Trump မ့ၢ်လဲၤဝဲဒၣ်ဖဲလဲၣ်ဖဲလဲၣ်န့ၣ် ပှၤဒါလီၤန့ၢ်ဝဲဒၣ် red carpet ဘၣ်တၢ်သဂၢၢ်အီၤလၢ တၢ်ဂဲၤကလံၣ်တၢ်သူၣ်ဝံၣ်သးဆၢဒီးတၢ်ကိးသတြီၤဒီး အမဲရကၤနီၣ်တယၢ်တဝဲန့ၣ် ဘၣ်တၢ်ယူၤထီၣ်ဝဲဒၣ်. ဒီးအဝဲအံၤန့ၣ်နီၤ မ့ၢ်ဝဲဒၣ် symbol နီၤ, စံးတၢ်န့ၣ် မ့ၢ်ဝဲဒၣ်တၢ်ပနီၣ်ဒၣ်ဝဲ လၢအရ့ဒိၣ်ဝဲဒၣ်လၢတၢ်တူၢ်လိာ်ခီၣ်ဆၢဝဲဒၣ် ထံဒိၣ်ကီၢ်လဲၢ်ခိၣ်နၢ်တဝဲန့ၣ်လီၤ. ဒီပုၢ်ဝဲၢ် တၢ်ဝဲန့ၣ် သုတူၢ်လိာ်သ့မ့ၢ်တသ့လဲၣ်နီၤ. အဝဲန့ၣ်မ့ၢ်တၢ်ညီညီဖိလီၤနီၤ. ဘၣ်မနုၤဃိလဲၣ်ပာ်ကဲစၢၤနီၤ, ပှၤတဂၤလၢအမ့ၢ်ပာ်လံာ်ပာ်ကဲနၤ အမ့ၢ်အဲၣ်ဘၣ်ကွံာ်ဘၣ်နၤန့ၣ် နမ့ၢ်လဲၤလၢအဟံၣ်န့ၣ်နီၤ, ကပာ်လီၤန့ၢ်နၤထံကိၢ်ထံကျီနီၤ, ကတဲတၢ်ဒီးနၤမဲာ်မုာ်နါဆၢနီၤ, ကယဲၢ်တၢ်အိၣ်န့ၣ် ကပာ်လီၤဒုးအီၣ်နၤမ့ၢ်ဧါ. ပှၤတဂၤလၢအမ့ၢ်တခဲနၤဘၣ်န့ၣ်နီၤ, နလဲၤလၢအဟံၣ်ဒၣ်လဲာ် ဘၣ်သ့ၣ်သ့ၣ်အိးထီၣ်တြဲၤဒၣ်လဲာ်တမုာ်ဘၣ်နီၤ. အဃိသတးန့ၣ် အဝဲန့ၣ်န့ၣ်နီၤ မ့ၢ်ဝဲဒၣ်တၢ်တူၢ်လိာ်ခီၣ်ဆၢဝဲဒၣ်ခိၣ်နၢ်နီၤ, ဒီးတရူးပာ်ဖျါထီၣ်ဝဲဒၣ်လၢ အဝဲသ့ၣ်အိၣ်ဒီးတၢ်ပာ်လံာ်ပာ်ကဲလၢ Donald Trump အဖီခိၣ်ဖးဒိၣ်ညါ. ဒီးဒီပုၢ်ဝဲၢ် တမ့ၢ်လၢတရူးကီၢ်တဝဲန့ၣ် ပျံၤ Donald Trump ဘၣ် no နီၤ, တၢ်လၢတၢ်ပာ်ကဲန့ၣ်အိၣ်ဝဲဒၣ်တကျိၤ, ဒီးတရူးကီၢ်တဝဲန့ၣ် ဒ်အမ့ၢ်ဒၣ်ထံကီၢ်လၢ အစိကမီၤဒိၣ်တဘ့ၣ်အသိးန့ၣ်နီၤ, ဒ်န့ၣ်အသိးအဝဲ တရူးကီၢ်ဒီး Donald Trump တဝဲန့ၣ်နီၤ အတၢ်ဂဲၤလိာ်အတၢ်ဘၣ်ဂံာ်ဂူာ် မ့ၢ်ဘၣ်တဲန့ၣ် အတၢ်ဒုးလိာ်သးလၢမုၢ်ကျိၤဝဲၤကွာ်တပၤနီၤ, ဒီးတၢ်ခးလိာ်သးလၢမုၢ်ကျိၤဝဲၤကွာ်တပၤန့ၣ်နီၤ ဖးဆူညါလီၤနီၤ. ဘၣ်ဆၣ်ဒီးနီၤ နမ့ၢ်ကွၢ်ဝဲဒၣ်ဖဲအံၤန့ၣ်နီၤ Donald Trump ဒၣ်ဝဲန့ၣ်နီၤ အဝဲမ့ၢ်တဲဝဲဒၣ်တရူးဒ်လဲၣ်ဒ်လဲၣ်ဘၣ်ဆၣ်ဒီး အဝဲမ့ၢ်ဒၣ်အမဲရကၤအကီၢ်ခိၣ်တဂၤ, အမ့ၢ်ဒၣ်ခိၣ်နၢ်လၢအကံၢ်စီလၢပှဲၤတဂၤ, တၢ်လၢခိၣ်နၢ်လၢအကံၢ်စီလၢပှဲၤတဂၤန့ၣ်နီၤ တမ့ၢ်လၢအကဟးရှဲဝဲဒၣ်ပှၤလၢအတၤတၢ်ဒီးအီၤ, ပှၤလၢအထီဒါတၢ်ဒီးအီၤဘၣ်. မ့မ့ၢ်တခီန့ၣ် ကကွၢ်ဆၢၣ်မဲာ်ဝဲဒၣ်. ဒ်န့ၣ်အသိးန့ၣ်နီၤ အဝဲမ့ၢ်ပှၤတဂၤလၢကတိၤတၢ်လၢ စီၤနီၤခိၣ်သ့နီၤ, ပှၤအါဂၤကထံၣ်ဝဲဒၣ်လၢ Donald Trump မ့ၢ်ကီၢ်ခိၣ်တဂၤလၢသးလီတၢ်ဒုးတၢ်ယၤလီၤ. ဘၣ်ဆၣ်ဒီးတၢ်ဒုးတၢ်ယၤန့ၣ် လိၣ် လိၣ်ဘၣ်မနုၤဃိလဲၣ်နီၤ, နကထံၣ်ဘၣ်ဝဲဒၣ်လၢ Iran န့ၣ် လီၤဂာ်ဒ်သိးကီၢ်ပယီၤလီၤနီၤ, မ့ၢ်ဘၣ်တဲလၢအဖုၣ်န့ၣ်. အဃိသတးန့ၣ် ပှၤမ့ၢ်ဟဲဒုးစၢၤဝဲဒၣ်ကီၢ်ပယီၤတၢ်ဒုးန့ၣ် တသးခုယၤ. နမ့ၢ်သးခုအီၤန့ၣ်နီၤ Donald Trump လဲၤဒုးစၢၤဝဲဒၣ် Iran န့ၣ်ယၤနီၤ, Iran ထံဖိကီၢ်ဖိသ့ၣ်တဖၣ်တၢ်ဒုးဘၣ်မနုၤဃိလၢ ပှၤတနီၤတတူၢ်လိာ်ဘၣ်ဒီး အိၣ်ဃူဝဲဒၣ်ပှၤအၢပှၤသီနီၤ, လီၤဂာ်ဒ်သိးအအိၣ်ဃူဝဲဒၣ် မင်းအောင်လှိုင် အပိာ်စၢ်နီၤ. ဘၣ်ဆၣ်ဒီးတၢ်လၢပက ဒိၣ်စံးဝဲဒၣ် သုတူၢ်လိာ်ဂ့ၤတတူၢ်လိာ်ဂ့ၤန့ၣ်နီၤ, သၢတမံၤန့ၣ် Donald Trump မ့ၢ်ပှၤတဂၤလၢအမၤတၢ်တပယူာ်ဃီ အိၣ်ဘှံးအိၣ်သးတချ့ဘၣ်နီၤ. နထံၣ်အီၤလၢတၢ်ကစီၣ်သန့ပူၤကိးနံၤ နထံၣ်ဝဲဒၣ်လၢအမၤတၢ်တမံၤဝံၤတမံၤ နဘၣ်သးဂ့ၤတဘၣ်သးဂ့ၤန့ၣ် အမၤတၢ်ဒီးအမၤဝဲလီၤတံၢ်လီၤ မ့ၢ်ဧါ. ဘၣ်မနုၤဃိ Joe Biden အစုပူၤန့ၣ် နနၢ်ဟူမနုၤ တနၢ်ဟူနီတမံၤဘၣ်နီၤ. အိၣ်ဒီးပဒိၣ်မၢဆူၣ်န့ၢ်ပှၤလဲၤလဲၤလီၤနီၤ. COVID-19 လီၤန့ၣ်နီၤ ကသံၣ်သ့ၣ်တဖၣ်ဘၣ်တၢ်မၢန့ၢ်ဆူၣ်ပှၤလၢဘၣ်ဆဲးနီၤ, ပှၤဆဲးကသံၣ်ကသီလၢအဝဲန့ၣ် COVID-19 ကသံၣ်ဒီသဒၢန့ၣ် ဘၣ်ဒိတ့ၢ်ပှၤအိၣ်ဒီဒူၣ်နီၤ. လၢအပူၤကွံာ်အဘူးကတၢၢ်မဟါကၢၣ်ဒၣ်ဝဲန့ၣ် သကိးခွါတဂၤတဲပျးလၢ ပှၤတဂၤန့ၣ် တဲဒၣ်လၢအတၢ်အိၣ်ဆူၣ်ချ့ဂ့ၤခဲလၢာ်ခဲဆ့လီၤနီၤ, နာ်က့အလဲၤပျးအသးယိယိကၢ်န့ၣ်လီၤမ့ၢ်နီၤ. ဘျီန့ၣ် ပှၤတဲလၢအကဘၣ်ဆဲးဒၣ် COVID-19 ကသံၣ်ဒီသဒၢဆဲးဝံၤဟဲက့ၤအိၣ် ခံသီသၢသီန့ၣ် အသူၣ်ကလ့ၢ်ကမီသ့ၣ်တဖၣ်ဟးဂူာ်ဟးဂီၤန့ၣ်နီၤ သံနီၤ. အဃိသတးန့ၣ် ယၤယဆဲးစ့ၢ်ကီးဝဲဒၣ် COVID-19 ကသံၣ်ဒီသဒၢနီၤ, ဒီးတၢ်ဘၣ်ယၤလီၤဆီဒုတအိၣ်ဘၣ်. ဘၣ်ဆၣ်ဒီး ဒီပုၢ်ဝဲၢ်အါဂၤလၢယထံၣ်ဘၣ်ဝဲဒၣ်လၢအဆဲး COVID-19 ကသံၣ်ဒီသဒၢအဃိန့ၣ်နီၤ တၢ်မၤသးကဲထီၣ်သးဒီးအီၤန့ၣ်အိၣ်ဝဲဒၣ်နီၤ. ဒီးဒီပုၢ်ဝဲၢ်ပကွၢ်ဒၣ်ဖဲဖဲအံၤန့ၣ်နီၤ Donald Trump မ့ၢ်ဝဲဒၣ်ကီၢ်ခိၣ်တဂၤလၢ အဘူၣ်တၢ်အဒူတၢ်နီၤ, ဒီးအမၤတၢ်တပယူာ်ဃီနီၤ, ဒီးအသးအိၣ်ဂဲၤစံဂဲၤကတိၤဝဲဒၣ်နီၤ, ဒီးပကကွၢ်ဝဲဒၣ်နီၤ, အဝဲအတၢ်လဲၤဝဲဒၣ်တဘျီညါအံၤန့ၣ်နီၤ ပှၤစ့ဝင်စားဝဲဒၣ်ဒိၣ်နီၢ်မးလီၤနီၤ. ဒီးခဲခဲအံၤန့ၣ်နီၤ ဒ်သိးနကထံၣ်ဘၣ်ဝဲဒၣ်လၢအဝဲန့ၣ် ပှၤတရူးထံဖိကီၢ်ဖိသ့ၣ်တဖၣ်နီၤ ခိးကွၢ်လၢ်ဝဲဒၣ်နီၤ, ဘၣ်သးထံၣ်ဝဲဒၣ် Donald Trump နီၤ, ယတတဲလၢအစဲး Donald Trump အတစဲးဒ်တသ့ၣ်ညါဘၣ်, ဘၣ်ဆၣ်ဒီးအစ့ဝင်စားဝဲဒၣ် အဘၣ်သးထံၣ်ဝဲဒၣ်နီၤ, ဒီးလၢအဝဲန့ၣ် Donald Trump ဟဲအိၣ်ဝဲဒၣ်နီၤ လၢအဝဲန့ၣ် hotel နီၤ, hotel လၢအကဲဒၣ် Four Seasons Hotel တဝဲန့ၣ်နီၤ, ပှၤကမျၢၢ်တဝဲန့ၣ်နီၤ အဝဲန့ၣ် ဟဲခိးလီၤကွၢ်စူၣ်ဝဲဒၣ်ဒီဒူၣ် ဒ်သိးကထံၣ်ဘၣ်ဝဲဒၣ် Donald Trump တဘျးဖိနီၤ, security ဒုးဃံးမူၤနီၢ်လီၤနီၤ, security ဒုးဃံးမူၤနီၢ်လီၤနီၤ. ကဲ ဒီပုၢ်ဝဲၢ် ပကကွၢ်ဝဲဒၣ် Donald Trump န့ၣ် အမ့ၢ်ကဲသုးဖိတဂၤန့ၣ်နီၤ, အမ့ၢ်ဝဲဒၣ်သုးဖိတဂၤလၢအကျိချံတလီၤတူာ်နီတဘျီဘၣ်. ဒီးဘၣ်မနုၤဃိလၢယတဲဝဲဒၣ်ဒ်လဲၣ်န့ၣ်နီၤ, ယကစၢ်လၢအံၤနီၤ အဆိကတၢၢ်ပကကွၢ်ဝဲဒၣ်နီၤ, Donald Trump အလဲၤတၢ်တဘျီညါအံၤန့ၣ် လဲၤဝဲဒၣ်တၢ်လၢမုၢ်ကျိၤဝဲၤကွာ်တၢ်ဒုးအဂီၢ်ဒၣ်ဝဲန့ၣ်လီၤနီၤ. ဒီးဒီပုၢ်ဝဲၢ် နကနၢ်ဟူဝဲဒၣ်လၢ တၢ်ကစီၣ်သန့အဂၤ Donald Trump တကျၢၤဘၣ်, Donald Trump မၤထီၣ်တၢ်ပှ့ၤဒ်အံၤဒ်ဘၣ်နီၤ. ကီၢ်ခိၣ်အဂၤအစုဖိတၢ်ပှ့ၤထီၣ်ပှၤတကံကုာ်ဘၣ်လဲၣ်နီၤ. ကဲ အါစုအါဘျီန့ၣ် ခိၣ်နၢ်မၤတၢ်န့ၣ် နတထံၣ်အဆၢကဲထီၣ်တဘျီဃီဘၣ်. သ့ၣ်တထူၣ်လၢနသူၣ်လီၤဝဲဒၣ်အီၤန့ၣ် အသၣ်လီၤန့ၢ်နၤတဘျီဃီဧါ. တသၣ်လီၤတဘျီဃီဘၣ်. နဘၣ်အိၣ်ခိးဝဲဒၣ်လၢ 5 နံၣ် 6 နံၣ် အနံၣ် 10 မးန့ၣ် နထံၣ်ဘၣ်ဝဲဒၣ်အချံအသၣ်. တၢ်လၢ Donald Trump မၤန့ၣ် အဝဲဟံးန့ၢ်က့ၤဝဲဒၣ် အမဲရကၤအစိကမီၤဒၣ်ဝဲ. တၢ်လၢကီၢ်ခိၣ်အဂၤမၤတဘူၣ်ဘၣ်, တၢ်လၢကီၢ်ခိၣ်အဂၤတဲဒၣ်လၢကဲထီၣ်တသ့ဘၣ်, တၢ်လၢကီၢ်ခိၣ်အဂၤပျံၤဝဲ, အဝဲမၤဝဲဒၣ်ဘူၣ်ဝဲဒၣ်ခဲလၢာ်ခဲဆ့. ဒီးအတၢ်လဲၤတဘျီအံၤန့ၣ် လဲၤဝဲဒၣ်လၢ မုၢ်ကျိၤဝဲၤကွာ်တၢ်ဒုး, ဒီးနလဲၤဝဲဒၣ်မုၢ်ကျိၤဝဲၤကွာ်တၢ်ဒုးန့ၣ်နီၤ, Donald Trump စ့ၢ်ကီးန့ၣ် လဲၤကိးဃုာ်ဝဲဒၣ်ပှၤလၢအစိဒိၣ်ကမီၤထီသ့ၣ်တဖၣ်စ့ၢ်ကီးလီၤနီၤ. ဒီးပကကွၢ်ဝဲဒၣ်ဖဲအံၤနီၤ, ပှၤလၢအစိဒိၣ်ကမီၤထီလၢအလဲၤပိာ်ဝဲဒၣ် Donald Trump အခံသ့ၣ်တဖၣ်န့ၣ်နီၤ မ့ၢ်မတၤလဲၣ်. ကဲ ပကွၢ်ဝဲဒၣ်ထဲလီၤလၢအဝဲန့ၣ် ပှၤဘၣ်မူဘၣ်ဒါလၢပဒိၣ်န့ၣ် Marco Rubio, Marco Rubio န့ၣ် အမ့ၢ်ဝဲဒၣ် Secretary of State နီၤ, အကဲဝဲဒၣ် နဲၣ်ရွဲၣ်, ဒီးအဝဲမူဒါဖးဒိၣ်ညါနီၤ, ဒီးတၢ်စံးဝဲဒၣ် Marco Rubio တဝဲန့ၣ် တရူးတဝဲန့ၣ် sanction ဝဲဒၣ်အီၤနီၤ, လၢဘၣ်ဃးဝဲဒၣ်လၢအဝဲတဲဒၣ်လၢတရူး မတၤဒ်လဲၣ်တၢ်ဂ့ၢ်တခါနီၤ, အဝဲန့ၣ် ဘၣ်ဆၣ်ဒီး အဝဲလဲၤပိာ်ဝဲဒၣ် Donald Trump လဲၤကိးဃုာ်ဝဲဒၣ်အီၤနီၤ, ဘျီန့ၣ် Pete Hegseth နီၤ, Pete Hegseth န့ၣ်မ့ၢ်ဝဲဒၣ် အမဲရကၤတၢ်ဒီသဒၢသုးမုၢ်ဒိၣ်အနဲၣ်ရွဲၣ်, okay, အန့ၣ်စိကမီၤဖးဒိၣ်လီၤနီၤ, အမဲရကၤသုးမုၢ်န့ၣ်အစိကမီၤဖးဒိၣ်လီၤ. တၢ်စုကဝဲၤသ့ၣ်တဖၣ်နီၤ အမဲရကၤသုးလဲၤဆီလီၤသးလၢတၢ်လီၢ် အဝဲန့ၣ်လၢဟီၣ်ခိၣ်တၢ်လီၢ်သကုၤလီၤ. အဃိသတးန့ၣ် Pete Hegseth စ့ၢ်ကီးန့ၣ် Donald Trump လဲၤကိးဃုာ်ဝဲဒၣ်နီၤ, Scott Bessent လၢအမ့ၢ်ဒၣ် Treasury Secretary ဘၣ်ဃးလၢကျိၣ်စ့ဂ့ၢ်ဝီတပၤနီၤ, အဃိန့ၣ်လဲၤကိးဝဲဒၣ်ပှၤဆူၣ်နီၤ, လၢအဘၣ်မူဘၣ်ဒါန့ၣ်သၢဂၤမ့ၢ်ဧါနီၤ, နဲၣ်ရွဲၣ်, နဲၣ်ရွဲၣ်အမူဒါဒိၣ်နီၢ်မးနီၤ, နဲၣ်ရွဲၣ်အတၢ်ရ့လိာ်ဒီးထံဂုၤကီၢ်ဂၤ ဘၣ်ဃးလၢဘှါရှဲတၢ်ဂ့ၢ်ကီသ့ၣ်မတၤသ့ၣ်န့ၣ်နီၤ, နဲၣ်ရွဲၣ်ဟံးထီၣ်ဖီၣ်ထီၣ်မူဒါဒီဒူၣ်နီၤ, မ့ၢ်ဝံၤန့ၣ်နီၤ တၢ်ဒီသဒၢသုးမုၢ်ဒိၣ်အဝဲန့ၣ် အနဲၣ်ရွဲၣ်နီၤ, မ့ၢ်ဝံၤန့ၣ် Treasury နီၤ, ကျိၣ်စ့ဂ့ၢ်ဝီနဲၣ်ရွဲၣ်, အဃိန့ၣ် Donald Trump လဲၤကိးဝဲဒၣ်ပှၤလၢအစိကမီၤဒိၣ်သၢဂၤ. ဖဲအံၤန့ၣ် နထံၣ်ဘၣ်ဝဲဒၣ်လီၤ Donald Trump ဝဲအံၤန့ၣ်နီၤ အသ့ၣ်ညါဝဲဒၣ်ထံရူၢ်ကီၢ်သဲးအကွဲး, အသ့ၣ်ညါဝဲဒၣ်မုၢ်ကျိၤဝဲၤကွာ်အကွဲး, အတလဲၤစံၣ်ဝဲဒၣ်လၢတရူးကီၢ်ပ့လ့ပ့လ့ဒ်သိး Obama ဘၣ်, တလဲၤစံၣ်လီၤလၢကဘီယူၤအခံဘၣ်. လဲၤန့ၣ် လဲၤကိးဃုာ်ဝဲဒၣ်ဒီး အခိၣ်အနၢ်သ့ၣ်တဖၣ်လၢအစိကမီၤအိၣ်ဝဲဒၣ်. မ့ၢ်ဝံၤန့ၣ် ဘၣ်တၢ်ဒါလီၤန့ၢ်အီၤ ခါဖဲအဂီၤ, ဘၣ်တၢ်တူၢ်လိာ်ခီၣ်ဆၢဝဲဒၣ်ဒ်အကြၢးဝဲဒၣ်ဒီးအမဲရကၤအလၤကပီၤအသိးတဝဲ. ပှဲၤန့ၣ်လီၤတမ့ၢ်ဘၣ်နီၤ, business leaders နီၤ, ပှၤအဝဲလဲၤတၢ်ဝဲန့ၣ် တဲသ့ၣ်တၢ်လဲၣ်, အလဲၤတၢ်လၢတၢ်ဒုးလၢမုၢ်ကျိၤဝဲၤကွာ်အဂီၢ်န့ၣ် အဝဲလဲၤကိးဝဲဒၣ် အမဲရကၤ company ဖးဒိၣ်သ့ၣ်တဖၣ်အံၤအခိၣ်နၢ်. ကဲဒီပုၢ်ဝဲၢ်, ခဲအံၤန့ၣ်သုကွၢ်ဝဲဒၣ်နီၤ, ယတဲဖျါသုတၢ်ကစီၣ်ဝဲန့ၣ် နကွၢ်ယဖိမၤဘၣ်အၢတၢ်, အဝဲန့ၣ် တဲဖျါသုတၢ်ကစီၣ်ဝဲန့ၣ် ယသူဝဲဒၣ်မနုၤလဲၣ်. Okay, ယ iPad ဝဲန့ၣ် Apple, phone လၢယ record ဝဲဒၣ်တၢ်ကစီၣ်အံၤန့ၣ် မနုၤလဲၣ်, Apple, okay. ကဲ, ဖဲအံၤန့ၣ် Donald Trump လဲၤကိးဝဲဒၣ် Tim Cook လၢအမ့ၢ်ဝဲဒၣ် Apple company အ CEO နီၤ, အခိၣ်ဒိၣ်ကတၢၢ်တဝဲနီၤ, Larry Fink လၢအမ့ၢ်ဒၣ် BlackRock နီၤ, company အခိၣ်ဒိၣ်နီၤ, မ့ၢ်ဝံၤန့ၣ် Stephen Schwarzman လၢအမ့ၢ်ဒၣ် Blackstone company အခိၣ်ဒိၣ်ကတၢၢ်, Kelly Ortberg လၢအမ့ၢ်ဒၣ် Boeing ကဘီယူၤ company, ပှၤ company လၢအတ့ကဘီယူၤအခိၣ်ဒိၣ်ကတၢၢ်နီၤ, မ့ၢ်န့ၣ် Bryan Skyes-Cargill နီၤ, မ့ၢ်န့ၣ် Citi လၢအမ့ၢ်ဝဲဒၣ်လၢကျိၣ်စ့ဂ့ၤဝီတဘၣ် Citi န့ၣ် ဘၣ်ဃးဝဲဒၣ်လၢ credit သ့ၣ်မတၤသ့ၣ်နီၤ, အဝဲန့ၣ် Jane Fraser နီၤ, ဒီးအဂၤသ့ၣ်တဖၣ်နီၤ, Larry Culp နီၤ, Goldman Sachs, David Solomon နီၤ, အဝဲန့ၣ် ယမ့ၢ်ဘၣ်ရၢထီၣ်ဒ်န့ၣ်နီၤ အိၣ်ဝဲဒၣ်ဒီဒူၣ်နီၤ, ဘျီန့ၣ်လၢ Meta နီၤ Facebook တပၤန့ၣ် Diana Powell လဲၤပိာ်ဝဲဒၣ်အခံက့နီၤ, ဒီးအဂၤန့ၣ်မတၤလဲၣ်, Tesla company အ CEO Elon Musk နီၤ, ဒီး Visa နီၤ, Visa စံးတၢ်န့ၣ်လၢပှၤသူဝဲဒၣ် Visa ခါဂၤန့ၣ် အဝဲန့ၣ် bank သ့ၣ်မတၤသ့ၣ်ထုးထီၣ်န့ၣ် အဝဲန့ၣ်ကးတဒူၣ်န့ၣ်မ့ၢ်ဧါနီၤ, ဒီး Visa company နီၤ အခိၣ်ဒိၣ် Ryan McEnany အဃိန့ၣ် အလဲၤကိးဝဲဒၣ်နီၤ company ဖးဒိၣ်နီၤ လၢအတ့ကါ လၢအတ့ကဘီယူၤ လၢအဘၣ်ဃးကျိၣ်စ့ဂ့ၤဝီနီၤ လၢအဘၣ်ဃးလၢ AI တပၤမ့ၢ်ဂ့ၤန့ၣ်နီၤ လဲၤကိးဝဲဒၣ်. ဘၣ်မနုၤဃိလဲၣ်, အဝဲလဲၤဝဲဒၣ်တဘျီညါအံၤန့ၣ်နီၤ ကလဲၤဝဲဒၣ်လၢကအိးထီၣ်ဝဲဒၣ် ပတဲဒ်လဲၣ် ကစံကတိၤဝဲဒၣ်ဒ်သိးဒီး မုၢ်ကျိၤဝဲၤကွာ်တၢ်ခွဲးတၢ်ယာ်ဒၣ်ဝဲ ကအိၣ်ထီၣ်ဝဲဒၣ်လၢအမဲရကၤ company အဂီၢ် လၢက expand ဝဲဒၣ်လၢတရူးကီၢ်တဝဲနီၤ. ဒီးဒီပုၢ်ဝဲၢ်နီၤ အမဲရကၤတဝဲန့ၣ် လိၣ်ဘၣ်ဝဲဒၣ်တရူးကီၢ်အသိးန့ၣ် တရူးကီၢ်လိၣ်ဘၣ်ဝဲဒၣ်အမဲရကၤအဃိန့ၣ် ထံကီၢ်ဖးဒိၣ်ခံဘ့ၣ်ဝဲအံၤန့ၣ် လိၣ်ဘၣ်လိာ်ဝဲဒၣ်သးလီၤ. အဃိသတးန့ၣ် company ဖးဒိၣ်သ့ၣ်တဖၣ်အံၤန့ၣ်နီၤ လဲၤပိာ်ဝဲဒၣ် Donald Trump အခံနီၤ. ဒီးတၢ် plan န့ၣ်အိၣ်ဝဲဒၣ်ဒ်လဲၣ်နီၤ ဒီပုၢ်ဝဲၢ်နီၤ, တၢ် plan တဝဲန့ၣ် Donald Trump ဒီး Xi Jinping တဝဲန့ၣ်နီၤ အဝဲသ့ၣ်ကထံၣ်လိာ်ဝဲဒၣ်သးနီၤ, ကထံၣ်လိာ်ဝဲဒၣ်သးတဟါညါအံၤ ကစံကတိၤတၢ်, မ့ၢ်ဝံၤန့ၣ် ကအိၣ်ဝဲဒၣ်ဒီးဝဲန့ၣ် state banquet နီၤ, dinner ဒ်သိး တၢ်အီၣ်ဟးတၢ်အီၣ်နီၤ, တၢ်အီၣ်သကိးဟးတၢ်အီၣ်ဒီး ခိၣ်ဒိၣ်နၢ်လဲၣ်သ့ၣ်တဖၣ် ဒီပုၢ်ဝဲၢ် တၢ်အိၣ်မူတစိၤအံၤနီၤ ယမ့ၢ်ဟးဘၣ်ကန့ၣ်တဘျီဒီး ယသးမုာ်နၤနီၤ, မ့ၢ်ပိာ်ဘၣ်ခိၣ်နၢ်ဖဲလဲၣ်ဂၤ ယတခဲဘၣ်နီၤ, အဝဲန့ၣ် Democrat အခိၣ်ဂ့ၤ Republican ဂ့ၤ ယတခဲဘၣ်, ယမ့ၢ်ဟးဘၣ်ကတဘျီန့ၣ်နီၤ ယသးမံလီၤနီၤ. အဃိသတးန့ၣ်နီၤ Donald Trump တဝဲန့ၣ်နီၤ ကိးဝဲဒၣ် Xi Jinping လၢ my friend နီၤ. အဃိသတးန့ၣ် နထံၣ်ဧါနီၤ, တၢ်လၢထံရူၢ်ကီၢ်သဲးန့ၣ်ဒ်အံၤလီၤနီၤ. ထံရူၢ်ကီၢ်သဲးန့ၣ်နီၤ လီၤဂာ်ဝဲဒၣ်ဒ်သိး ထွံၣ်ခံဒုးမီၢ်လိာ်သးမ့ၢ်နီၤ, အိၣ်လၢကရၢအချၢကါဒီး မ့ၢ်ဧါနီၤ, မီၢ်လိာ်သးလီၤနီၤ, ကအ့ၣ်လိာ်သးလီၤ, ကအ့ၣ်လိာ်သးလီၤ. လီၤဂာ်ဒ်သိးတရူးဒီး အဝဲန့ၣ်အမဲရကၤလီၤ. လၢယဖိသၣ်လံၤလံၤန့ၣ် ယဒိကနၣ်တၢ်ကစီၣ်န့ၣ် တရူးဒီးအမဲရကၤ တယိန့ၣ် အဝဲန့ၣ် တၢ်ဒ်လဲၣ် အမဲရကၤနီၤ လီၤဂာ်လၢမ့ၢ်အကယါလိာ်သး, လီၤဂာ်လၢမ့ၢ်အကဒုးလီၤ, လီၤဂာ်လၢမ့ၢ်အကဖုလိာ်သးလီၤနီၤ. မ့ၢ်န့ၣ်လၢခံလၢခံန့ၣ် လဲၤအိၣ်ကိးလိာ်သးန့ၣ် my friend နီၤ. ထံရူၢ်ကီၢ်သဲးန့ၣ် လီၤဂာ်ဝဲဒၣ်လၢပှၤဒီသကိးလၢအဝဲန့ၣ် sorry ခီနီၤ, ထံရူၢ်ကီၢ်သဲးန့ၣ်နီၤ ယကထိၣ်တြီၤပၠးသ့တခါ လီၤဂာ်လၢပှၤကညီဖိလၢ social media ဝဲန့ၣ် social media ဝဲန့ၣ် နၤဒိၣ်ယၤဒိၣ် နၤဃါယၤဃါလီၤနီၤ. မ့ၢ်ထံၣ်လိာ်သးလၢတၢ်ချၢဒ် မ့ၢ်အကတဲကန့ၣ်က့ၤအတဲတဘၣ်ဘၣ်နီၤ, ကမၤဒ်သိး Donald Trump လဲၤအိၣ်ကိး Xi Jinping လီၤ. ဒီး Donald Trump လဲၤထံၣ်လိာ်သးဒီး တရူးအကီၢ်ခိၣ် Xi Jinping ဒၣ်ဝဲနီၤ, ဒီးလဲၤထံၣ်လိာ်ဝဲဒၣ်သးလၢ The Great Hall of the People နီၤ, လၢအမ့ၢ်ဒၣ်ဘျီၣ်ဒိၣ်လၢအအိၣ်ဝဲဒၣ် လၤကပီၤဟုကညီၤဖးဒိၣ်လၢညီနုၢ် တရူးဝဲန့ၣ်နီၤ, သူဝဲဒၣ်ဘျီၣ်ဒိၣ်ဝဲန့ၣ်လၢတၢ်တူၢ်လိာ်ခီၣ်ဆၢဝဲဒၣ် တမှံၤတပျီၤမ့ၢ်ဂ့ၤ ဒီးတၢ်မၤဝဲဒၣ်ဒ်သိးထံကီၢ်ဂ့ၢ်ဝီနီၤ, တၢ်အိၣ်ဖှိၣ်ရိဖှိၣ်ဒ်န့ၣ်သ့ၣ်တဖၣ်နီၤ, ဒီးဖဲန့ၣ်န့ၣ်နီၤ ပှၤဖိသၣ်ဒီဒူၣ်နီၤ အဝဲသ့ၣ်ဆၢထၢၣ်စ့ၢ်ကီးဝဲဒၣ်လၢအဝဲန့ၣ် red carpet နီၤ အကပၤဝါဝါနီၤ, ဘျီဒ်န့ၣ်နီၤ ဝံၤဝါဝဲဒၣ် ကီၢ်အမဲရကၤနီၢ်တယၢ်ကၠီၣ်ဝဲဒၣ်ဖီသ့ၣ်တဖၣ်နီၤ, ဒီးအဝဲသ့ၣ်န့ၣ်နီၤ တူၢ်လိာ်ခီၣ်ဆၢဝဲဒၣ် Donald Trump စ့ၢ်ကီးန့ၣ်လီၤ. အဃိန့ၣ်နီၤ ထံဒိၣ်ကီၢ်လဲၢ်ခိၣ်ဒိၣ်နၢ်လဲၢ်ခံဂၤန့ၣ်နီၤ အဝဲသ့ၣ်ဟးတဃဲၤဝဲဒၣ်နီၤ, ဒီးလဲၤန့ၢ်ဝဲဒၣ်လၢ East Gate of the Great Hall of the People တဝဲနီၤ, ဒီးအဝဲသ့ၣ်ကကတိၤသကိးဝဲဒၣ်တၢ်နီၤ, အဝဲသ့ၣ်ကကတိၤသကိးဝဲဒၣ်တၢ်တဟါညါအံၤ ဒ်န့ၣ်အသိးခဲမုၢ်ဆ့ၣ်စ့ၢ်ကီးန့ၣ်နီၤ ကအိၣ်ဝဲဒၣ်ဒီးအဝဲန့ၣ် Xi Jinping ဒီး Donald Trump ကကတိၤသကိးဝဲဒၣ်တၢ်နီၤ, အဃိန့ၣ် ဖဲအံၤတဝဲန့ၣ်နီၤ Xi Jinping တဝဲန့ၣ်နီၤ အဝဲဆၢဂ့ၤဆၢဝါဝဲဒၣ် Donald Trump လၢကီၢ်အမဲရကၤတၢ်သဘျ့ပှဲၤထီၣ်ဝဲဒၣ်နံၣ် 250, သုဟဲအိၣ်လၢကီၢ်အမဲရကၤဝဲန့ၣ် ကီၢ်အမဲရကၤအိၣ်သူၣ်လီၤသးအိၣ်ပှဲၤနံၣ်လဲၣ် သုသ့ၣ်ညါ, မ့ၢ်တသ့ၣ်ညါဘၣ်န့ၣ် တိၢ်နီၣ်အနံၣ် 250, ယတဲဒ်သိးလၢ ကဲမလဲၣ်မုၢ်နီၤ, အနံၣ် 250, okay, အဃိန့ၣ် တိၢ်နီၣ်ဃာ်နီၤ, ဒီး Xi Jinping ဆၢဂ့ၤဆၢဝါဝဲဒၣ် Donald Trump ဘျီဒ်န့ၣ် Xi Jinping တဲဝဲဒၣ်လၢနီၤ ထီဘိန့ၣ်ယနာ်ဝဲဒၣ်လၢနီၤ ပထံကီၢ်ခံဘ့ၣ်ဝဲအံၤန့ၣ် အိၣ်ဝဲဒၣ်ဒီးအဝဲန့ၣ် အတၢ်ဘၣ်ထွဲလိာ်သးနီၤ, ဒီးတၢ်ခွဲးတၢ်ယာ်လၢတၢ်လဲၤထီၣ်လဲၤထီအဂီၢ်နီၤ, ဒီးတၢ်ရ့လိာ်သးလၢအဂၢၢ်အကျၢၤဒၣ်ဝဲနီၤ. ထံၣ်ဧါ, လၢ social media ဝဲန့ၣ်န့ၣ် လီၤဂာ်လၢ Donald Trump တစဲး Xi Jinping ဘၣ်, Xi Jinping တစဲး Donald Trump လဲၤထံၣ်လိာ်သးန့ၣ် လီၤဂာ်လၢအဝဲန့ၣ် ထိၣ်ကံၤဘီနီၢ်သိမီ ခူၣ်နီၢ်လ့နီၢ်မုၢ်အ့နီၤ ဆၢဂ့ၤဆၢဝါလိာ်သးနီၤ တဲဂ့ၤလိာ်သးသ့မးနီၤ. အဃိန့ၣ်နီၤ Xi Jinping တဲဝဲဒၣ်နီၤ ပကဘၣ်မ့ၢ်ဒၣ် partners နီၤ, ပကဘၣ်မ့ၢ်ဒၣ်ပှၤလၢမၤသကိးတၢ်, not rivals နီၤ, တမ့ၢ်ဒၣ်ပှၤလၢအတၢ်လိာ်သးတၢ်ဘၣ်နီၤ. အမ့ၢ်နီၤ Xi Jinping တဲအန့ၣ်မ့ၢ်နီၤ we shall help each other succeed and prosper and find the right way for major countries to get along with each other in the new era နီၤ. တဲဒၣ်လၢ ပကဘၣ်ဝဲန့ၣ် မၤစၢၤလိာ်သးလၢပကလဲၤထီၣ်လဲၤထီ ထူးထီၣ်တီၤထီၣ်ဝဲဒၣ်နီၤ, ဒီးပကဘၣ်ဃုဝဲဒၣ်ကျဲလၢထံကီၢ်သ့ၣ်တဖၣ်နီၤ, ဒ်သိးကဘၣ်လိာ်ဖိးဒ့လိာ်ဝဲဒၣ်သးဒၣ်ဝဲနီၤ. အဝဲန့ၣ် Xi Jinping န့ၣ် မ့ၢ်ဘၣ်တဲန့ၣ် ခိၣ်ဝါ ခိၣ်ဝါဒီးအဝဲန့ၣ် အိၣ်ဒီးတၢ်ကူၣ်သ့မ့ၢ်နီၤ, မ့ၢ်ဧါနီၤ. အဃိန့ၣ်နီၤ ကဲတရူးဒီးကီၢ်အမဲရကၤတဝဲနီၤ, ခဲအံၤန့ၣ် Donald Trump လဲၤထံၣ်လိာ်ဝဲဒၣ်နီၤ, ကအီထီၣ်ဝဲဒၣ်ကျဲကပိာ်လၢအဝဲန့ၣ် မုၢ်ကျိၤဝဲၤကွာ်သ့ၣ်တဖၣ်, မုၢ်ကျိၤဝဲၤကွာ်တပၤမ့ၢ်နီၤ. အဃိန့ၣ် Donald Trump တဲဝဲဒၣ် မ့ၢ်ဝဲဒၣ်တၢ်လၤကပီၤဖးဒိၣ်လၢသးကိးဘၣ်ဝဲဒၣ် Xi Jinping လၢ friend နီၤ. ယဆိကမိၣ်ဘၣ်ကဲလဲၣ် လဲၤထံၣ်လိာ်သးဂၤဒ်တဲအမုာ်ဘၣ်နီၤ, မ့ၢ်ဟဲက့ၤတုၤသ့ၣ်အမံတနၤတအိၣ်ဒံးဘၣ် ကဂဲၤဆၢထၢၣ် ကဂဲၤဆၢထၢၣ်တဲမတၤဒ်လဲၣ် Donald Trump ဝဲနတဲတဘၣ်နီၤ, ဖးဖျဲၣ်န့ၣ် သူခံတဘၣ်အ့ၣ်ဘၣ်န့ၣ်, နာ်က့န့ၣ်နီၤ အတဲဝဲဒၣ်လၢ Donald Trump တဲဒၣ်နီၤ Xi Jinping န့ၣ် မ့ၢ်ဒၣ် great leader နီၤ, မ့ၢ်ဒၣ်ခိၣ်နၢ်ဖးဒိၣ်တဂၤတဝဲနီၤ. အဃိန့ၣ် အမဲရကၤဟဲကၠီၣ်ဝဲဒၣ် business ခိၣ်နၢ်သ့ၣ်တဖၣ်နီၤ. အဃိသတးန့ၣ်နီၤ တဲဒၣ်လၢ ခိၣ်နၢ်သ့ၣ်တဖၣ်ဝဲအံၤန့ၣ်နီၤ တၢ်ခွဲးတၢ်ယာ်မ့ၢ်အိၣ်ထီၣ်န့ၣ် ကမၤသကိးတၢ်ဒီးတရူးနီၤ, ဒီးကဒုးအိၣ်ထီၣ်ဒၣ်တၢ်ခွဲးတၢ်ယာ်ဖးဒိၣ်နီၤ, တၢ်လဲၤထီၣ်လဲၤထီဖးဒိၣ်လၢထံကီၢ်ခံဘ့ၣ်နီၤ. အဃိန့ၣ် ဒီပုၢ်ဝဲၢ်တၢ်လၢတရူးကီၢ်န့ၣ် ဆိကမိၣ်ဆံးသ့ဘၣ်နီၤ, လၢပဖိသၣ်လံၤန့ၣ်နီၤ တရူးကီၢ်န့ၣ် လဲၤထီၣ်လဲၤထီမးနီၤ, နမ့ၢ်ကွၢ်န့ၣ် တရူးမုၢ်အီၤဒီးဒိၣ်တၢ်ဂ့ၤ, တရူးတၢ်ဂီၤမူအီၤဒီးပကွၢ်ဂ့ၤနီၤ, မ့ၢ်အဒိဝဲဒၣ် သၣ်ဆူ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 ၣ်န့ၣ် ပကွၢ်မုာ်နီၤ, မ့ၢ် Jackie Chan, Jet Li ဧါနီၤ, မ့ၢ်တရူးဒိဝဲဒၣ်တၢ်လၢပျၢၤလၢအယူၤလၢ လ့ကျါလၢာ်ကျါလၢမူခိၣ်ဘီမုၢ်ပူၤဧါ တၢ်ဒ်န့ၣ် ပကွၢ်မုာ်ခဲလၢာ်ဒီး ယဲၢ်မုၢ်ယဲၢ်မးနီၤ, အဟီၣ်ခီၣ်တရူးဧါနီၤ, ပကွၢ်မုာ်ခဲလၢာ်နီၤ. အဃိသတးန့ၣ်နီၤ တရူးဝဲအံၤန့ၣ်နီၤ နဆိကမိၣ်ဆံးသ့ဘၣ်နီၤ, အဝဲမ့ၢ်ထံကီၢ်တဘ့ၣ်လၢအစိကမီၤတဝဲန့ၣ်နီၤ ဒိၣ်ထီၣ်ဝဲဒၣ်နီၤ, ဒီးကီၢ်အမဲရကၤတဝဲန့ၣ်နီၤ မ့ၢ်မၤဝဲဒၣ်နီၤ တၢ်ကူလဲမၤကၤနီၤ, မ့ၢ်အိးထီၣ်ဝဲဒၣ်ကျဲလၢတၢ်ဂၢၢ်တၢ်ကျၢၤလၢထံကီၢ်ခံဘ့ၣ်အဂီၢ်ဒ်န့ၣ် ကမ့ၢ်တၢ်ဂ့ၤနီၤ. ဘၣ်ဆၣ်ဒီး ပတဲတၢ်န့ၣ်ဒီး တမ့ၢ်လၢထံကီၢ်ခံဘ့ၣ်ကဖီၣ်လိာ်သးစုဒီး ကသးဝံၣ်ညီတြီလၢ်လၢ်မၤဃုဃုစ့ၢ်ကီးက့ဘၣ်နီၤ. ဘၣ်မနုၤဃိ တၢ်လၢထံကီၢ်န့ၣ်ထီဘိန့ၣ် အတၤလိာ်သးတၢ်လီၤနီၤ. လၢကီၢ်အမဲရကၤဝ့ၢ်န့ၣ် သရူးပျဲလီၤဝဲဒၣ်တၢ်မဲာ်ချံသ့ၣ်အိၣ်နီၤ. လၢအပူၤကွံာ်တနံၤလီၤန့ၣ် California ဝ့ၢ်ခိၣ်တဂၤမံၤကလံၤ Early Warren ဟါနီၤ အကဲဒၣ်သရူးအတၢ်မဲာ်ချံနီၤ. အဃိသတးန့ၣ် သရူးနာ်က့သ့ၣ်န့ၣ် ဟဲဃုာ်န့ၣ် အမဲရကၤ technology နီၤ ဟဲပျၢ်လီၤတၢ်မဲာ်ချံလၢဟဲ ပတဲတၢ်လဲၤပျိာ်လဲအသး ဟဲမၤလၢအမဲရကၤဘျီၣ်ပူၤ ဃုာ်န့ၢ်အမဲရကၤတၢ်ခူသူၣ်အိၣ်စ့ၢ်ကီးလီၤနီၤ. အဃိန့ၣ် ထံရူၢ်ကီၢ်သဲးန့ၣ် ကလဲၤဝဲဒၣ်ထံရူၢ်ကီၢ်သဲးနီၤ. မုၢ်ကျိၤဝဲၤကွာ်န့ၣ် ကလဲၤဒ်သိးမုၢ်ကျိၤဝဲၤကွာ်. အဃိသတးန့ၣ် ပှၤလၢအကြၢးဒီးထံရူၢ်ကီၢ်သဲးန့ၣ် Donald Trump လီၤ. ဘၣ်မနုၤဃိလဲၣ်န့ၣ် အဝဲဆူၣ်အကွဲးန့ၣ် သူခံတဘၣ်အ့ၣ်ဘၣ်နီၤ. အဃိန့ၣ် ပှၤဂဲၤထံရူၢ်ကီၢ်သဲးန့ၣ် ကဘၣ်မ့ၢ်ကၢအံၤနီၤ. အိၣ်လၢအကစၢ်လီၢ်ဂၤန့ၣ် ပှၤတဲဘူၣ်မးဒူမးနီၤ. မ့ၢ်လဲၤတုၤန့ၣ် my friend နီၤ. အဝဲန့ၣ်မ့ၢ်တၢ်တမံၤလၢပကြၢးကွၢ်လိစ့ၢ်ကီးဝဲဒၣ်လီၤ. တၢ်လၢပကဲထံဒိၣ်ကီၢ်လဲၢ်ခိၣ်နၢ်န့ၣ်နီၤ ပဒုၣ်ပဒါဒၣ်လဲာ် ပှၤလၢပတၤတၢ်ဒဲးအီၤဒၣ်လဲာ်န့ၣ် ပဆ့ၣ်နီၤကတိၤတၢ်ဒဲးအီၤကဘၣ်သ့. အန့ၣ်မးန့ၣ်မ့ၢ်ဝဲဒၣ်ထံဒိၣ်ကီၢ်လဲၢ်ခိၣ်နၢ်သပှၢ်တၢၢ်ဒီး Donald Trump မ့ၢ်ဝဲဒၣ်ပှၤဒ်န့ၣ်တဂၤန့ၣ် ပထံၣ်ဘၣ်ဝဲဒၣ်န့ၣ်လီၤ. အဃိန့ၣ် ပကစးကွၢ်ဝဲဒၣ်ခဲမုၢ်ဆ့ၣ်မးန့ၣ်နီၤ အဝဲသ့ၣ်ကတိၤသကိးတၢ်နီၤ တၢ်ကဲထီၣ်လိၣ်ထီၣ်ဝဲဒၣ်မနုၤလဲၣ်နီၤ. နမ့ၢ်ဒိကနၣ်လၢအဝဲတပၤဒံး ပှၤကတဲနၤထဲတဂ့ၤဘၣ်လီၤ. အဃိန့ၣ် ဒီပုၢ်ဝဲၢ်နီၤ တဘျီတခီၣ်န့ၣ် ဒိကနၣ်တၢ်ကစီၣ်ဒီး ဃုသ့ၣ်ညါလီၤတံၢ်လီၤဆဲးက့နီၤ. နမ့ၢ်ကွၢ်လၢအဝဲန့ၣ် ထံရူၢ်ကီၢ်သဲးပၣ်တံၣ်လၢအထီဒါ Donald Trump တပၤဒံး နကနၢ်ဟူထဲ Donald Trump တဂ့ၤဘၣ်အဂ့ၢ်လီၤ. အဝဲအံၤန့ၣ် တဟါညါန့ၣ်မ့ၢ်ဝဲဒၣ် တၢ်လၢဟ့ၣ်ခီဟ့ၣ်နီၤဝဲဒၣ်သုအံၤန့ၣ်လီၤ. တၢ်ဘျုးကိးဒံနီၢ်ဂၤဒဲး သုက share ဝဲဒၣ် video ဝဲအံၤ subscribe ဝဲဒၣ်လၢ The Karen Post YouTube channel, follow Facebook page ဒီး ကွဲးလီၤသု comment ပကထံၣ်လိာ်သးလၢခဲမုၢ်ဆ့ၣ်. Okay နၤလၢအဂ့ၤ. Bye bye.